န့ၣ် ဟးကၠီမ့ၢ်ယါ ကျဲ တနၤဘှံးဘျီလၢတနၤသၢဘျီမၤကဲယိၤအါဘျီန့ၣ် ဟါလၢဂ့ၤနီၤ တၢ်မၤစၢၤဟဲလၢဖုယီၢ်အယီၤဖးတၢ်န့ၣ် အိၣ်တဆူၣ်ဘၣ်အဃိန့ၣ် ပဟဲကျဲ ဟဲလၢကျဲဒိတချုးဒီး ကျဲနဒိကျဲတဘၣ်ကျဲမး ပဟဲလၢကျဲ ကျဲတဂ့ၤဘၣ်အဃိန့ၣ် ပဒိတချုးဘၣ် ဘူးကတုၤဖုယီၢ်အိၣ် အိၣ်တ့ၢ်ကစၢၢ်ခံလူၢ်အဃိန့ၣ် ပကဒိ ယကထီဒါကွၢ်နီၤ တၢ်မၤစၢၤဟဲလၢဖုယီၢ်တဂၤန့ၣ် အိၣ်န့ၣ် တမၢ ဖုယီၢ်အယီၤဖးန့ၣ် ခံမၢခိၣ်တဂၤန့ၣ်ဒီး ပှၤလၢမၤစၢၤတၢ်တဂၤန့ၣ် အမံၤလၢ ကီၤလၤဝါကျိာ် ယကိးတဘၣ်ဘၣ် အ Facebook မံၤ လၢနီၤ ယကပျးသု အဝဲမၤစၢၤ ဖုယီၢ်အယီၤဖးမး အိၣ်တဆူၣ်ဘၣ်အံၤ တၢ်တဖျၢၣ်အံၤ အမံၤလၢ NAYTOR အံၤ နထံၣ်ဧါန့ၣ် NAYTOR ယ bro တဂၤန့ၣ် မၤစၢၤယၤ ဒီးယကလဲၤလီၤ ကွၢ်နီၤ ယကထီၣ်နီၣ်စဲးကဲနီၤ ကစၢၢ်ဖုယီၢ်တၢ်လီၢ်ကျဲ ဖုယီၢ်တၢ်လီၢ်ကျဲန့ၣ် တၢ်ကီတၢ်ခဲအိၣ်ဧါတအိၣ်ဧါ မ့ၢ်ဘၣ်သးဟဲန့ၣ်ဟဲ အီလံ ယဲ ပဟဲထီၣ်တုၤလံ ပပျးသုခဲလၢာ် ဘူးကတုၤလၢဖုယီၢ်အိၣ်မးနီၤ ပကဘၣ်လဲၤဒီးခီၣ်တတီၤဒံး အဃိန့ၣ်ဒီး ပကဘၣ်လဲၤဒီးခီၣ်တတီၤ ပကဘၣ်လဲၤပာ်စဲးကဲလိာ်တၢ်မဲာ်ညါကဲနီၤ ဟဲတုၤလၢကစၢၢ်ဒီခိၣ် ဟဲတုၤလၢကစၢၢ်ဒီခိၣ် ပကလဲၤလီၤကစၢၢ်န့ၣ် ပဘၣ်ပာ်စဲးကဲဖဲလီၤ မ့ၢ်တပာ်စဲးကဲဖဲဘၣ်ဒီး ပလဲၤလီၤပဟးက့ၤထီၣ်တပာ်လၢၤဘၣ် လဲၤလီၤဒီးလဲၤလီၤန့ၣ် လဲၤထိၣ်တလံၣ်သးဒီးစဲးကဲဒီးပှၤကညီလၢကၠီ ကဲပကကၠီၤထီၣ်ပထံဖိနိဖိ တၢ်ဘျုးပှၤလီၤ ဖုယီၢ်တၢ်လီၢ် တၢ်ယီၤခါဒုး free ဟဲတကးဖိမးန့ၣ်ဒဲး တၢ်စူၤခါလီၤ တၢ်ကီတၢ်ခဲအိၣ်ထီၣ်ကဲး ဖုယီၢ်အဟံၣ်လံနီၤ ထီၣ်ဃီဖဲမုၢ်ကသးပ့ၤနီၣ်ဒိတၢ်ဂီၤဒီး ပှၤနကျဲတဘိဒီး ဟဲဆီၣ်စဲးကဲ ဆီၣ်လဲၣ်ဒီမုၢ်အက့ၤဧါ ဖုယီၢ်ကနၣ်သဒ့နၤ နကနၣ်ကသ့သဒ့မနုၤလဲၣ် ကွၢ်ဒံး နၤလၢ ကီၢ်ချၢသဒ့ ယခံန့ၣ် မ့ၢ်ဒီးယခံလီၤ မ့ၢ်တၢ်ကပီၤ န့ၣ်န့ၣ် ပမၤဒၢနၤလၢန့ၣ် အမ့ၢ်ယၤ အအိၣ် အလံၤဟီ အလံၤဟီ ဘၣ်လၢဖုဒဲး ဘၣ်လၢ ဘၣ် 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 ဘၣ်ဖုဒဲး ကဲ ကဲ စးဘျုးနီၤ ပှၤထံၣ်နၤလၢ YouTube ပူၤန့ၣ် ပှၤကွၢ်နၤဂ့ၤအိၣ်တဂၤ ယတကိးအိၣ်တဂၤ အမံၤလၢကီၤလၤဝါကျိာ် ယကိးလၢ bro အဆှၢန့ၢ်နၤတၢ်မၤစၢၤတမၢ ထီၣ်ညၣ်ပှ့ၤမးတဝဲဒၣ် အီၣ်ဘၣ်ထီၣ်ညၣ်ဝံၣ်မး မ့ၢ်ဝံၤဒီး နကဘၣ်လဲၤက့ၤလၢနယီၤဖးအိၣ်န့ၣ် ခံမၢဆှၢဝဲ ကၠီန့ၣ် NE ဝဲန့ၣ် န့ၣ် ဖိဒိၣ်န့ၣ် ဖိဒိၣ်န့ၣ် စံးဘျုးနၤဒိၣ်မးလီၤ လၢနဟ့ၣ်မၤစၢၤယၤ က့တမၢအံၤ ကစၢ်ယွၤတၢ်ဆိၣ်ဂ့ၤအဃိတမီနံၤလီၤ ဘၣ်စံးဘျုးလၢပယီၤကျိာ် ကျေးဇူးတင်ပါတယ် ခင်ဗျာ နားထောင်တတ်စေသော ကိုယ်စိတ်နှစ်ဖြာ ကျန်းမာ ကျန်းမာချမ်းသာ ကျန်းမာရန်စုံ Thank you thank you welcome ချိုချို ချိုချို ကဲ တိစံးဘျုးမ့ၢ်မနီၤ ဒီးနဟးဆၢတိၢ်ဒီးပစံးဘျုးဘၣ်ဝဲလဲၣ် တၢ်ဘျုးဒိၣ်မးလီၤ မုၢ်ဂၤဧၢ ဟါလ့လူယၤ ဟါလ့လူယၤ ကဲ တိစံးဘျုး စံးဘျုးဘၣ်လၢၤဘၣ် တၢ်ဆိၣ်ဂ့ၤ ဟ့ၣ်အီၣ်နၤ ထီၣ်ညၣ်ပှ့ၤမး ထီၣ်သိပှ့ၤမး လၢယအီၣ်ဝံၣ်ထီၣ်သိလီၤ တစံးဘျုး ကဲတၢ်ဘျုးဒံးဧါ နဘၣ်လံၣ်ယၤယၤတဂ့ၤ နလံၣ်ယၤအဲၣ်ဒိးတၢ်ဘျုးဒိၣ်မးလီၤ တၢ်ဘျုးဒီးနီၤ တၢ်ဘျုးန့ၣ်အနီၢ်နနီၢ်ဖိ ကဲဝဲဆှၢန့ၢ်နၤ စီၤလီ စီၤလီၤကီ စီၤလီၤအံၤအံၤ စီၤလီၤအံၤ အူ ကွၢ် လ့ၤမိၢ်သးကွဲး ဂုၢ်သီကွဲး ဘၣ်လဲၣ်နတဲ တမၢလီၤဖါတံၢ်ဧၢ ကွၢ်လံနီၤအံၤ စံးဘျုးနဖိဒိၣ်ခွါဒံး အသ့ၣ်ညါလိာ်သးဒီးသရၣ်ဖးတၢ်သူအံၤလီၤ အိၣ်ဒဲကဝီၤတဘ့ၣ်ဃီလီၤ ကဲ စံးဘျုးစံးဖှိၣ်ဒံး တၢ်ဘျုးဒိၣ်မးလီၤဒီး တၢ်ဘျုးဒိၣ်မး ဖိဒိၣ်ခွါဧၢ လၢနဟ့ၣ်မၤစၢၤယၤထီၣ်သိအပှ့ၤ စံးဘျုးဒၣ်ကစၢ်ယွၤကဆိၣ်ဂ့ၤနၤအါဆူညါ မ့ၢ် ဒီးဟံၣ်ဖိဃီဖိမး, ဟံၣ်ဖိဃီဖိကိးနီၢ်ဒဲး အိၣ်ဆူၣ်အိၣ်ချ့ကိးဂၤဒဲး, မၤမၤအီၣ်ထီထီကိးဂၤဒဲး, ယွၤကဆိၣ်ဂ့ၤနၤထီဘိ, လၢနဟ့ၣ်မၤစၢၤယၤစ့တမုၢ်န့ၣ်, တၢ်ဘျုးဒိၣ်မးနီၤ. ယဟံးတကဲဘၣ်, ဟ့ၣ်ကဒါယၤလီၤ, ဟ့ၣ်ဒါယၤလံနီၤ, နဟ့ၣ်ဒါယၤလံနီၤ, မၤမၤပ့ဝဲလဲၣ်ဒီး, ဟးကၠီမ့ၢ်ယၤ, ဃ့ကဒါဒီးန့ၣ်မတၤဟ့ၣ်နၤဝံၤ, တၢ်တကပီၤ, တကပီၤ, မၤန့ၢ်စ့တမုၢ်, တၢ်ဖိသၣ်ဝဲန့ၣ် မကတၢ်ဖိသၣ်ကန့ၣ်, ကဲပကဘၣ်လဲၤဟ့ၣ်လၢနယီၤဖးအိၣ်ပျၢ်ဒီးနီၤ ပကလဲၤနီၤ လဲၤခံဂၤလီၤ, ယမၤအိၣ်ဒၣ်ဝဲဖဲ ခီၣ်တဆါဘၣ် ခီၣ်ညါသး ဂ့ၤဒိၣ်မး လီၤအဲၣ်လီၤကွံလီၤထူတံၢ်, ပလဲၤစံၣ်လီၤလၢဖုယီၢ်ဟံၣ်လံ, ပကလဲၤဒၣ်လၢဖုယီၢ်ယီၤဖးဟံၣ်လၢ, ယီၤဖးဟံၣ် နယီၤဖးဟံၣ် ယီၤဖးန့ၣ် အမံၤလၢဖဲခ့, အီ နဲနကလဲၤလၢယီၤဖးဟံၣ်လီၤ, ခံကိၢ်ဂ့ၤလၢ, နခံကိၢ်ဂ့ၤလၢဒီးပဒဲ, တဲတလဲတဲတဲ နခိၣ်သၣ်ခံဆူၣ်အဘၣ်လီၤဂီၤ, နပူဘီထီၣ်နပူဒီးတၢ်သူၣ်ယၤ, မ့ၢ်ဧါ, ခံဟိကျဲကျဲ, တနၤဝံၤဘျီလၢတနၤသၢဘျီမၤကဲယိၤအါဖျါ တၢ်ကပီၤယါ ကိၣ်ညါပဆဲးယီၣ်နၤလၢဟံၣ်ပူၤ, ပတထံၣ်တၢ်ကပီၤဒီး, မၤတဂ့ၤတၢ်အံၤဖိသၣ်ခွါ, ကလဲၣ်နဖိပှဲၤဂၤလဲၣ်, တဆံ, 12 ဂၤသံသၢဂၤ, ဝဲဝဲခံဖးချ့ညါမး, မၤက့ၤ, 12 ဂၤဟးဖးချ့, ဝဲနခံဖးချ့ညါမး နတကဲဘၣ်, လဲၤ, ပံၤနိဖိဆံ ဖိဆံ ဖိဆံ ဖိဆံ, ကီၢ်ဂ့ၤ, တၢ်ဘှံးသး, တၢ်ဘျုးဒိၣ်မးလီၤနီၤ, တၢ်ဘှံးသးလံ ယတဲတၢ်ဘျုးဒီးကလီၤ, အံၤတုၤလၢအဟံၣ်လံနီၤ, အဟံၣ်အိၣ်ဖဲလီၤ, ဝဲမၤနံၤဂၤ, ဟါလၢဂ့ၤနီၤမုၢ်ဧၢ, ဟါလၢဂ့ၤနီၤပၢ်ပံၤ, ကဲ, ထီလီၤ, ထီလီၤ, မၤပာ်မး, ဟဲဟးမၤပာ်, အကိးထီၣ်ဒီးလံ, ဒီးအိၣ်တဆူၣ်ဘၣ်ဒီးကိးထီၣ်ဒီး, မ့ၢ်အိၣ်တကပီၤဒီးတထံၣ်မးကဲကုၢ်ထီၣ်ဒ်, ပကွၢ်မၤပာ်ဒ်, သုနဟီဒၣ်ဝဲလိၣ်ဘၣ် ပကထုးဒၣ်, ဘၣ်ကပီၤကၠိပကဒိမၤပာ်ဒၣ်လီၤ. လၢကီၢ်ချၢအဝဲယဟဲဒိန့ၢ်နဂီၤအိၣ်တနံၤ အဝဲထံၣ်န့ၢ်အပာ်, အဝဲထံၣ်ဘျီဒုဒီး သးအိၣ်မၤစၢၤနၤ, သးအိၣ်မၤစၢၤဒီးဆှၢလီၤဝဲစ့တကရူၢ်, တကရူၢ်န့ၣ် မၢလဲၤနီၤလီၤလၢန့ၣ်တမၢ, လၢအံၤတမၢ, လၢယၤသီမၢ, တမ့ၢ်နသီမၢဘၣ်, ပကမၤတၢ်တဖျၢၣ်န့ၣ် ဟဲက့ၤပာ်လၢကီး, ကပီၤ, ဆဲးကန့ၣ် ဝံၤလီၤဖီၣ်ဂၤန့ၣ်ယၤန့ၣ်, မၤပာ်နီၤ, ပဟဲတိလိာ်သးဒီးမၤပာ်လံ အအီၣ်မ့ၤလၢတကဲလီၤ, နတလိၣ်ဒိဖျါထဲန့ၣ်တၢ်ဘၣ်အံၤ, ပကဟ့ၣ်လီၤမၤပာ်ကဲကဲန့ၣ် ပာ်ကျိးဟ့ၣ်လီၤတၢ်, ဟ့ၣ်လီၤမ့ၢ်မုာ်နီၢ်နီၤ, ပာ်ထုးထီၣ်နစု, မၤစၢၤနၤ, မၤစၢၤနၤ, နယီၤဖးမ့ၢ်ဧါ, ယီၤဖးဧၢ, နယီၤဖးလီၤမ့ၢ်ဧါ, မၤပာ်တၢ်ဘျုးဒ်ဘၣ်, တၢ်ဘျုး နကပှ့ၤအီၣ်တန့ၢ်ဂံၢ်န့ၢ်ဘါ, လၢနဘၣ်သးအီၣ်န့ၣ်ပှ့ၤန့ၣ် နၢ်ဟူဧါ, လၢနၤန့ၣ် နဘၣ်အိၣ်ဆူၣ်ဃီ, မ့ၢ်အိၣ်ဆူၣ်ထီၣ်က့ၤနီၤ ပာ်နီၤ အိၣ်ဆူၣ်ထီၣ်ဘျဲၣ်ချ့ချ့နီၤ ပာ်, သကိးမိၢ်တၢ်နီတမံၤတဂ့ၤ အီၣ်ဟီ, တၢ်ဃုမတၤလဲၣ်ဖါတံၢ်, ကိးဂၤဒဲးလီၤ, ဖါတံၢ်ဧၢ, ဂ့ၤလီၤ ဂ့ၤလီၤ ပပာ်နီၤ, မ့ၢ်မ့ၢ်မ့ၢ် အိၣ်ဆူၣ်အိၣ်ချ့, ယဟဲတနံၤဒီး, နဃုမတၤလဲၣ်, နဃုမတၤလဲၣ်, နသ့ယဲၢ်အံၤဧါ, နပာ်ဝဲလီၤ, လၢန့ၣ်ဒ်န့ၣ်, ပာ်မ့ၢ်ဂ့ၤ လၢနဘၣ်သးအီၣ်န့ၣ် နမၤလီၤအီၣ်ဝံၤလီၤနၢ်ဟူဧါ, အံၤပာ်ကံကဲလၢနယီၤ, ကဲလၢနယီၤဖးနီၤ, မ့ၢ်ဧါ, နမၤအပုၢ်, အဃိန့ၣ်ဒီး နယီၤဖး နဘၣ်အဲၣ်ယီၤဖးဒိၣ် အဲၣ်ဖးဒိၣ်သ့ အိၣ်လၢအဃံအကွဲလီၤနထံၣ်အံၤ, ပှၤဆါလၢဘၣ်န့ၣ်ဒ်ဧါ, အဝဲပာ်ပာ်လီၤန့ၢ်အီၤအစ့န့ၣ်, အဘျုးလၢဝဲ, ဆ့ၣ်နီၤတန့ၢ်ဘၣ်, အဘျုးမၤဘၣ်, ဘၣ်ဖှူကသံၣ်မတၤလီၤ. ဘၣ်ဖှူကသံၣ်ယါလၢတဲဘၣ်ဘၣ်ဝဲ. ဘၣ်သးလၢကသံၣ်ဖှူဘျါအံၤ, အတၢ်ဖဲန့ၣ်တပၢ်, အိၣ်နီၢ်အံၤဒုးအိၣ်, ဘျိးဖးလဲၢ်, တပၢ်ဒီး နီၢ်အံၤဒုးအိၣ်အံၤ, ဘၣ်ဖှူဒီးကသံၣ်, ဘၣ်ဟးဃု, ပှ့ၤန့ၢ်သပၢ်နီၤ, ပှၤဟ့ၣ်နၤမၤစၢၤနၤက့ခါပှ့ၤန့ၢ်နီၤ, ဖံနုာ်ဖဲန့ၣ်, မ့ၢ်အမိၢ်ဖၢနုာ်န့ၢ်နၤဖဲန့ၣ်ဝံၤလီၤ. ယဖၢနုာ်တဂၤခါ, တမ့ၢ်ဘၣ်လၢက့ဒၢးက့, ယကဒုးနဲၣ်နၤ, အခါန့ၣ် ပဒုးကူၣ်ဂၤဖဲးဖၢၣ် အဝဲတကူၣ်ဖဲးဖၢၣ်ဘၣ်တသ့ဘၣ်. အတၢ်ဘျိးကိၣ်အူဝဲသ့ၣ်တၢ်လိၣ်န့ၣ်, စ့ပၠးဟါန့ၣ်တကိၣ်အူယၤပၢ်, နဘၣ်လီၤ, နဘၣ်မၢလီၤ, ပၢ်, မၢလီၤနဖိဒိၣ်နီၤ, မၢလီၤ ဟဲဟ့ၣ်ယၤက့ဒီးပှ့ၤန့ၢ် တဲဘၣ်ကမ့ၢ်တဲမၢလီၤန့ၣ်, လၢကသံၣ်သရၣ်ဖးဒိၣ် လီၤယၤအံၤ, ဒေါက်တာ ယၤကိာ်, အဝဲ အီဝဲဒၣ်, အဝဲဒၣ် အီကလီၤဝံၤ, အဝဲအီဝဲဒၣ်န့ၣ် တၢ်တခါန့ၣ် ဒဲတၢ်သးမး, ပကျဲန့ၣ်, ကဲထီၣ်နီၤ, တညါအဝဲသရၣ်မုၣ်ကတဲယါန့ၣ်ဒီး, ပှၤဘၣ်မ့ၣ်အူဝဲဖူလီၤန့ၣ်မ့ၢ်ဧါ, တၢ်ဖးလါန့ၣ်ဧါ, မၢလီၤန့ၣ်, အိၣ်ယၤလၢဟံၣ်န့ၣ် အိၣ်တဖု, အိၣ်ဒီးတဘျီညါ, တၢ်ဖးဒိၣ်ယၤအံၤဒီး ကမၤဒီး, အဝဲတဲအမဟါဂီၤ မဟါမဂီၤ, တဲလၢနဟံးန့ၢ်အဝဲညၣ်ယဲၢ်လၢကၠီပ့ၣ်ဟံၣ်ဂံၢ်တဲဝဲဒၣ်, အိၣ်ဟါ ဃုအညၣ်တဘၣ်အိၣ် သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ် ဃုဘ့ၣ်နွံဘ့ၣ်ဃိးဘ့ၣ် ခွံဘ့ၣ်တကလးသးဃိး, ကဲ တၢ်ဘျုးလီၤ, တၢ်ဘျုး ယဆိၣ်ဂ့ၤဒီး, ပက့ၤဘၣ်စၢၤနီၤ ပၢ်ဒီး, က့ၤဟးလၢဖုယီၢ်အိၣ်ထံဒီး, ဖုယီၢ်အိၣ်ထံဒီး က့ၤမၤဝံၤလီၤသး, ကဲဒီး, တဘျုးယၤ, သတၢ်လီၤ, သတၢ်, ပဟဲဒီး, ကးပ့ၤန့ၢ်ကဒါအပ့ၢ်ပီၤသ့လီၤကး, ကလံၤဟဲ, မတၤတၢ်န့ၣ်, ကးပ့ၤကဒါန့ၢ်အပ့ၢ်ပီၤသ့လီၤကး, တၢ်ဂိၢ်ဘၣ်အီၤ, နဲနကးပ့ၤ မ့ၢ်ကသံၣ်မး ကးပ့ၤပဲတြီလၢတဝ့ၢ်လီၤ, ကးပ့ၤပဲတြီလီၤ, စီၤလီၤကွီကွီ, စီၤလီၤကွီ, စီၤလီၤကွီကွီ, စီၤလီၤ, ပှၤကွၢ်က့ၤလၢစီၤလီၤကွီကွီ, အဝဲတၢ်ပာ်ယီၢ်ဒီး အဝဲမူခိၣ်မ့ၢ်စူၤန့ၣ်ယါ လီၤကၠီၤတၢ်ဘၣ်ညါ ယမ့ၢ်မံလၢတၢ်ကီတၢ်ခဲလီၤ, မၤတၢ်ခါန့ၣ် မၤလီၤကဲ အဝဲလီၤ တကျီဘၣ်, တၢ်တကျီဝဲညါလီၤကၠီၤတၢ်ဘၣ်ညါ အံၤတၢ်ပာ်ယီၢ်, ယမ့ၢ်မံလၢတၢ်ကီတခဲလီၤ လၢတၢ်ကီတခဲလီၤ အဝဲ မ့ၢ်ယသးဆိ အဝဲဟးမံလၢတဘၣ်, နဲနၤနသးဆိ, နဲနသးဆိယဲ, ဘၣ်ဒိးဒီးကလိၤမး, ဘၣ်ကၠီ, စီၤလီၤကွီကွီ, ဘၣ်ဒိးကလိၤမး, အတဲ, ကဲက့ၤလီၤ, တအီၣ်မ့ၤဘၣ်ဟ့ ပက့ၤဘၣ်ယိၣ်မုၢ်ကဟါဒီး, ဟါဘၣ်ညါ, တၢ်နၢ်တဘျဲလီၤ ကဲမၤလီၤမၤလီၤ, ဂီၤလၢဂ့ၤ, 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 စဝၤဒံခါ, ဘၣ်ဘၣ်ဘၣ်, ကဲသရၣ်မုၣ်ဖိထီၣ်ဒ်, တၢ်တဲအိၣ်ဒီးဖုယီၢ်မံၤမံၤဧါ, ပှၤကိးနၤဖုယီၢ်, ပှၤကိးနၤဖုယီၢ်လီၤ ဟဲအဲၣ်ဖုယီၢ်လီၤ, သုးခိၣ်ဒးဘီလီၤ, သုးခိၣ်ဒးဘီလီၤ ယၤသ့ၣ်ညါ စ့ဝါသရၣ်, ဒီးဒးဘီတဘိဆဲးလီၤ ဒးဘီအိၣ်ဖဲလဲၣ်, အိၣ်လၢဘီကီး, အိၣ်စုဝဲဖဲလဲၣ်ပၢ်, ကပၤအံၤလီၤ, ဂုၢ်သီကွဲးန့ၣ်အိၣ်ဖဲလဲၣ်, ဂုၢ်သီကွဲး, တရံးဒံးဒီး, ခံဟိကျဲကျဲ, ခံဟိကျဲကျဲ, တနၢ်ဝဲဘျီလဲၣ်, လၢမိၢ်ကၠံန့ၣ်ဘၣ်လဲၣ်, နုနမိၢ်ကၠံ နကအီၣ်မ့ၤနသဲးသၣ်နကိာ်ပူၤ နကပာ်ကဲမနုၤလီၤ နကယီကျဲကျီဖဲန့ၣ်, သရၣ်မုၣ်ဖိ, ဖုယီၢ်မါဝဲအံၤ ပထံၣ်ဘၣ်အီၤ, အကကအံၤစ့မး, ဖဲကီၢ်စ့မးဒီး သရၣ်မုၣ်ဖိ, ပှၤပရံးသး ဟဲနံၤဒီဖှဲး, နကိးမိၢ်ကၠံမ့ၢ်ယါ မိၢ်ကၠံကိးဒံးဧါ မိၢ်ကၠံဧၢ, မိၢ်ကၠံဧၢ ဟဲခွဲးလီၤဒံးဧါမ့ၢ်မး, အဝဲခွဲးပာ်သံးဝဲမ့ၢ်ဒ်, ဒီးတၢ်ခံးဝဲဒၣ်, မၤလီၤခီမးဒီး ယကပီၤလံဧါခွါ, ယကပီၤဝဲခွါဧၢ ယကပီၤဝဲ, ထိၣ်လီၤဖိန့ၣ်လၢနမ့ၢ်, အီၤလီၤမ့ၣ်အူ, ထိၣ်လီၤဖိ, မိၢ်ကၠံဧၢ, ကံဘီ, ဖဲလဲၣ်အိၣ်, ထုးလီၤမၤလၢဖိ, အဝဲ ဟီဒီးအံၤ, brother လီၤတၢ်ပၢ်တကၠိ, ပှၤထုးလီၤလံမ့ၢ်, ပၢ်ကံ, တန့ၢ်သးအိၣ်, ညၣ်အုၣ်ထံအအိၣ်, နကအီၣ်မ့ၤမၤလဲၣ်နဲ နအီၣ်တဘျုး, ကီၢ်က့သးအိၣ်, ကီၢ်က့သးအိၣ်, အီၣ်ဝံၣ်မးဝံၣ်, တတိရံၣ်အိၣ်, တတိရံၣ်အိၣ်, ဘီၣ်ဒီးအိၣ်, ဘီၣ်အိၣ်, တတိရံၣ်အိၣ်, တၢ်ရံၣ်ကတိၢ်, တၢ်ခံးယါတထံၣ်စ့စ့, အဟံၣ်ဘျၢတၢ်ခံးတပှၢ် လဲၤထီၣ်ဝဲဟံၣ်ပူၤဖဲမုၢ်ဂၤတၢ်ကပီၤန့ၣ်, ကဲ, အီလီၤ, အီလီၤတိၢ်, အဝဲကွံာ်လီၤန့ၣ် ပှၤအီၣ်လၢာ်လံအသး ပှၤရ့ၣ်, မတၤဒုလဲၣ်, တခီသၣ်, ဘၣ်လီၤတခီသၣ်န့ၣ်, ဒီးပမၤမုၢ်တိၢ်ယၤဒီး, အဝံၣ်အီၤတခီသၣ်န့ၣ်မုၢ်, ဘၣ်ယွၤမး, ဘၣ်ယွၤဒ်, လၢန့ၣ်, ပှၤမုၢ်ကရၢကိၣ်ဘၣ်ယွၤ, အမ့ၢ်, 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 လဲၤဟဲကၠီမတၤလဲၣ်, အမ့ၢ်, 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 ဟဲကၠီမတၤလဲၣ်, အလၢအတလိၣ်ဘၣ်ယၤ ကက့ရ့ၣ်ကိၣ်, ပှၤကွၢ်က့ၤလၢ စီၤလီကွီကွီ စီၤလီကွီ, စီၤလီကွီကွီကွဲး, ကဲ အီမ့ၢ်လီၤ, ဘၣ်ယွၤ ဘၣ်ယွၤ အမ့ၢ်, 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 ကဲ ဘၣ်ယွၤ အမ့ၢ်, ပအီၣ်ခါနံၤဘျုးနဖှိၣ်လီၤ, အမ့ၢ်, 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 ကဲ, တၢ်ဘျုး မ့ၢ်ကဘၣ်အီၣ်မ့ၤ, ဘၣ်ယွၤမး, မိၢ် ဟဲက့ၤမး, မိၢ် ဟဲက့ၤမး ပကအီၣ်မ့ၤလီၤ. အမ့ၢ်, ဘၣ်ယွၤဝံၤ, ဘၣ်ယွၤဝံၤလံ အီလီၤ, ကဲ အီၣ်ထီၣ်သိဘၣ်ယၤ, ထီၣ်သိ, နဲနီၣ်ဝံၤလၢထီၣ်သိနီၤ, ကဲ အံၤဝဲဟ့ၣ်နၤ ထီၣ်သိပှ့ၤ, ထီၣ်သိပှ့ၤ 1 ကံလိလီၤဝဲအံၤ, ထီၣ်သိပှ့ၤတမွဲလိၣ်လၢအီၣ်ကဲနီၤဝဲ, အီၣ်တကဲဘၣ်, အမ့ၢ်, အီၣ်မ့ၤ, အီၣ်မ့ၤ, အီၣ်မ့ၤခီသးဝံၣ်တၢ်ခီ အီၣ်သ့အံၤ ဟဲမၤန့ၢ်လီၤခီ, ယတအီၣ်မ့ၤဘၣ်, ကဲ, ဟဲအီၣ်မ့ၤသ့, ပူကဲအီၣ်မ့ၤကၠီဒၣ်, ယဲတအီၣ်မ့ၤဘၣ်တအီၣ်မ့ၤ န့ၣ်ဝဲဃ့နၤမတၤလဲၣ် နလံၤန့ၣ်ဃ့နၤမတၤ, နလံၤဃ့နၤမတၤ ယူၤသွါလၢကိကိ, ကိကိ, အဃ့နၤမတၤလဲၣ် နလံၤတၢ်န့ၣ်, တမ့ၢ်ဘၣ် နလံၤန့ၣ် အဃ့နၤမတၤလဲၣ်, ထီၣ်ညါဧါ, ထီၣ်သိ, မ့ၢ်အဟဲညါ, ကွၢ်န့ၣ်အစုန့ၣ် အလံၤတဂၤဒီး, ဟဲတုၤဖဲမုၢ်ကီၤဒီး ကွၢ်ကွၢ်, ဟ့ၣ်လီၤဝံၤလံအနီၢ်တၢ် ဖဲဒၣ်နကမၤမနုၤလဲၣ်, မၤန့ၢ်မး, ကစၢ်ဘျၢၣ်ဒၣ်ဝဲ, ဖျိးလံ, န့ၢ်ဝဲတလိၣ်လံဖျိးလံ, ဝဲဖုယီၢ်အီၣ်မ့ၤနၤ သုအဲၣ်ဒိးထံၣ်တၢ်ဖုယီၢ်အီၣ်မ့ၤယါ, ဖုယီၢ်ရဲၣ်အီၣ်မ့ၤကနၤလီၤ, အီၣ်မ့ၤထီၣ်သိကနၤလီၤ တထံၣ်အံၤ, ဖုယီၢ်အီၣ်မ့ၤကနၤလီၤနီၤ, ကွၢ်ဒီးဖုယီၢ်အီၣ်မ့ၤ, ကဲသုးလၢ်ဝဲ, တဲတဘၣ်ဘၣ်န့ၣ် ရီဘၢၣ်ကျီန့ၣ် ကဲသုးဝဲ, နဲနသုးခိၣ် လၢဘီန့ၣ်ယၤလီၤ, ဖလါ, သုးခိၣ်လၢဘီ သုးခိၣ်ဒံး, သုးခိၣ်ဒံး ပိာ်စ့ဝါန့ၣ်ယၤယလီၤ, မိၢ်ကၠံန့ၣ်အဲၣ်ဒိၣ်မး, မိၢ်ကၠံန့ၣ်အဲၣ်ဒိၣ်မး, ယအဲၣ်တဘျီတခီၣ်လီၤ, အဝဲန့ၣ်, တဘျီညါအံၤ, ကၢ်သးကတဲနၤတဘျီန့ၣ်, video ခွ့ စးလါခွ့လၢအမုာ်မုာ် ဝဲတကွၢ်လၢနၤဘၣ်, ဝဲကွၢ်လၢအီၤဘၣ်, ဝဲကွၢ်နၤတဂၤ, မ့ၢ်, ပှၤဆီၣ် YouTube န့ၣ် ပှၤမ့ၢ်ထံၣ်နၤန့ၣ်, ယကစၢ်မၤနံၤဒံးဒီးဝဲတဂၤ, တထံၣ်ဒီးဖုအဖိဒီး တဒ်တပျုာ်တုၤဝဲ, လၢမတၤတဂၤဖိ, ဖုဧၢ, နဆှၢလၢအဝဲဒၣ်ဝဲ, အိၣ်လၢ YouTube, အိၣ်ကွၢ်လီၤဒီး, မ့ၢ် ဒီးဖျိဝဲက့ၤဝဲနၤန့ၣ်နံၤက့လီၤက့လီၤတဲာ်လၢပူၤ, ဒီးနအီၣ်တၢ်ကလီၤတဲာ်ဒ်လဲၣ် အီၣ်လီၤတဲာ်, ဖုအဖိန့ၣ်က့ၤကွၢ်လီၤနဂီၢ်နနံၤလဲၣ်ကိ, ပျၢၤသၣ်ဖျၢၣ်နီၢ်တၢ်ဃးဝံၤန့ၣ်, ပျၢၤသၣ်, က့ၤလံ, နအီၣ်လီၤ, နအီၣ်လီၤ, ကဲဘၣ်ယၤလီၤ, တအီၣ်ဘၣ်, တအီၣ်ဘၣ်ယဲ အမဲအီၤဒုးတလၢတပှဲၤဒံးဘၣ်, ခဲမိၢ်ဒ်နမဲထီၣ်ပှဲၤကဲ, ခဲမိၢ်ဒ်နမဲထီၣ်ပှဲၤကဲ, ဒၣ်ထး, ယဆိကမိၣ်သးလၢန အီၣ်ထီၣ်ယၤလီၤ တလၢ်ဖိန့ၣ် အါဖလၢ် မဟါမး, တၢ်နအံၤနံၤဒၣ်မုာ်ယဲ, စီၤလီၤကွီကွီ စီၤလီၤကွီ, တဘၣ်, ဖိလၢဘီတဂၤန့ၣ်ကဲလံ, နဲနကခးတၢ်တမုာ်, ဘျၢတၢ်လၢခိၣ်သၣ်ခံလၢ, တၢ်ယဲတထံၣ်ဧါ, ယမ့ၣ်အူတခါတဖျါဘၣ်, အီၣ်ထီၣ်မ့ၤဒီးတဘၣ်ကိာ်ပူၤဒီးမၤလၢခိၣ်သၣ်ကတိၤအီၣ်ဒီး, တခိၣ်လၢဘီယၤ, ထီၣ်ညါန့ၣ်, မဲာ်တူၢ်ခိၣ်နယုၢ်လီၤမ့ၢ်န့ၣ်ဧါ, ဘိကက့ၤခဲကၢမး, ဖုယီၢ်ကျီလီၤ, ဖုယီၢ်ကျီလီၤ ထီၣ်သိတလိၣ်လိၣ်တၢ်ပရၢတကၢ်, ဝံၣ်ဧၢ, အလံာ်တီၢ်, အလံာ်တီၢ်ဒီးအဝဲယၤလီၤ, ဝံၣ်ဧၢ ဖုတဲ, အီၣ်တကဲဘၣ်နီၤ, အီၣ်မးန့ၣ်အီၣ် အီၣ်လီၤ, မ့ၢ်လဲၤလဲၤ, ဝံၣ်မးယၤ, ဒီးအဝဲတိၢ်လီၤ, အလံာ်, ခွါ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 ခိၣ်ခံ စီၤ စီၤဟံစီၤဝါ နီၢ်အံၣ်နီၢ်အါ နီၢ်အံၣ်နီၢ်တဲာ်, အဝဲတိၢ်လီၤဝဲ, ဖဲဘၣ်န့ၣ်, တိၢ်တၢ်ကပီၤန့ၣ်, တိၢ်တၢ်ကပီၤတဟါဒံးဧါ, ယမါ, ယမါကွၢ်လီၤလၢ phone န့ၣ် ဘၣ်သးအီၣ်ဝဲနတိၢ်, တိၢ်လီၤကျီကျီကျီ ဘၣ်ဆၣ်န့ၣ်န့ၣ် ဖုန့ၣ်န့ၣ် မ့ၢ်အိၣ်လၢဟံၣ်န့ၣ် စးညါအိၣ်ထီဘိအဟံးတၢ်န့ၣ်, ပှၤမ့ၢ်စဲးလၢအဖုန့ၣ်န့ၣ် န့ၣ်လီၤ, အန့ၣ်, ပှၤမ့ၢ်ဟဲမ့ၢ်ဂ့ၤမတၤမ့ၢ် နတိၢ်လီၤန့ၣ်ဧါ, နတိၢ်လီၤဝံၤ နမ့ၢ်ခွါလီၤတဲ ကိးဝံၤဒီးကတိၢ်ဝဲတရၣ်, အဘံၣ်, လီၤတဲကျိဒီးဝဲတရၣ်ကိးဝံၤဒီးကတိၢ်ဘိတတီၤတဘျီ, ဃုမၤသး ယတအိၣ်လၢတိၤခိၣ်တကပၤဘၣ်, ယတမ့ၢ်အိၣ်တိၤခိၣ်ဒီးကွၢ်ဂ့ၤ, ဘၣ်ယကိၢ်သးက့ၤကျိတိၢ်ကျိတိၢ်န့ၣ်ဒုး, လၢ, ဝဲဒုးအီၣ်ဘၣ်ထီသိလၢၤဘၣ်, ဘၣ်လဲၤပှ့ၤအီၣ်လၢတလးဝံၤလီၤနီၤ, တလးတဝံၣ်ယၤ, တလးန့ၣ်ကျဲၤအီၣ်ဘၣ်လီၤ, အသိတအိၣ်ဘၣ်, ပှၤမၤတၢ်န့ၣ် အညၣ်အါနပၢ်အီၣ်တဝံၣ်ဘၣ်, အဝဲ, ထီၣ်လၢဝ့ၢ်ပူၤန့ၣ် ကသ့ၣ်ညါလံ, နဲထီၣ်နအီၣ်ဝံၣ် ဘၣ်, ထီၣ်လၢဝ့ၢ်ပူၤလီၤ အီၣ်ဝံၣ်, အီၣ်ဝံၣ်ဘျဲၣ်, ထီၣ်လၢဟံၣ်န့ၣ်ဝံၣ်လီၤ, ပှၤန့ၣ်, ဝဲ အီၣ်ထီၣ်ပာ်သ့ၣ်ထီၣ်သိတလိၣ်တလိၣ် ဒီပုၢ်ဝဲၢ်သ့ၣ်နကွၢ်ယဲ, တၢ်, အီၣ်ဝံၣ်လီၤ, နအီၣ်ဝံၣ်လၢထီၣ်ခီၣ်ယၤ, ထီၣ်ခိၣ်ထီၣ် ခီၣ်န့ၣ်လီၤတဲာ်န့ၣ်, လီၤတဲာ်လၢပီၣ်လဲၣ်ပူၤဘျုး, ကဲပၢ်ယံၤ ဖဲဒုးကပီၤစ့, စံးဘျုးစံးဖှိၣ်ဘၣ် ယတကိးတဂၤန့ၣ်က့, စံးဘျုးစံးဖှိၣ်ဘၣ်နတကိး, နတကိးန့ၣ်ဘၣ်မံၤလၢ်, တဟါညါအံၤ ယကက့ၤလီၤနီၤ ပၢ်ယံၤနီၤ, ပကထံၣ်လိာ်သးအါဒံး, စံးဘျုးဘၣ်ပှၤကွၢ် YouTube ဘၣ်န့ၣ်တဲနီၤ, ခါဆူညါသုကထံၣ်ယၤအါထီၣ်ဒံး, အခါဆူညါသုကထံၣ်ယၤအါဒံးတၢ်အံၤဒံးနီၤ, ခွါမုၣ်သ့ၣ်ဧၢ ခွါသ့ၣ်အၢ, တၢ်အံၤ, စံးဘျုးဘၣ်သုဒိၣ်မးလီၤ. လၢသုကွၢ်ယၤယလီၤဂာ် ကဲကစၢ်ဃိဒီး, လၢသုလီၤဃာ်ကွၢ်လၢတဲပြဲၢ်န့ၣ်, ဒိၣ်ဒၣ်ဂ့ၤ ဒိၣ်ဒၣ်ဂ့ၤကတၢၢ်လီၤတဲပြဲၢ်လီၤယၤအံၤန့ၣ်, နခီဆၢ တၢ်ဘျုးဖးဒိၣ်လီၤတဲ, ဝဲ တၢ်ဘျုးဖးဒိၣ်တဲ, တၢ်ဘျုးဖးဒိၣ်ဝဲဝဲဒၣ်, နမါစီၤပၤမုၣ်ဒီး ကိးအံၤထံကွၢ်တသ့လၢၤဘၣ်ဒ်ဒ်တသ့လၢၤဘၣ်လီၤ, စီၤပၤမုၣ်ဝါ ဖီဝဲတကဲလၢၤဘၣ်ဒီး က့ၢ်ပှဲၤလၢထီၣ်ဒီမုၣ်တဂၤ ကဲ, တိစံးဘျုး, တၢ်ဘျုး, တၢ်ဘျုး, ယွၤဆိၣ်ဂ့ၤသုကိးဂၤဒီး အီၣ်ဆိၣ်လီၤဆဲးကိးဂၤဒဲး, လၢပယီၤကျိာ်န့ၣ်ကတိၤယဲ, ကျေးဇူးတင်ပါတယ်နီၤ, အားလုံးပဲ မင်္ဂလာပါ, တၢ်ဂ့ၤတဂ့ၤ ပတဲလီၤဘၣ်ကစံးဘျုးတၢ်ဒီး, တၢ်ဘျုးဒီး, တတဲတကဲလၢၤဘၣ် ပှၤမၤကွံာ်မၤကွၢ်ယၤယဲ, တၢ်ဘျုး, တၢ်ဘျုး, ယွၤဆိၣ်ဂ့ၤကိးဂၤဒဲး ပှၤ လၢသုကွၢ်ယၤလၢ YouTube အဃိန့ၣ်, သုကွၢ်ယၤလၢ YouTube အဃိန့ၣ် စံးဘျုးသုကိးဂၤဒီး တဘၣ်သးကွၢ်ဘၣ်, သုကွၢ်ဒီးကွၢ်, ယဂီၤမးယထံၣ်အီၤတနံၤဒံးယဲ နလဲၤကွၢ်လီၤနဂီၤဖဲဖု, လၢဖုအိၣ်ဟဲ, ယကွၢ်လီၤတနံၤတပျုာ်ထံတပျုာ်ကတဲာ်အီၤ, အဃိတၢ်န့ၣ်ဒီး အါပ့ၤအယဲခါဆူညါ, အါပ့ၤအယဲခါဆူညါ ထူတံၢ်ယၤတမဲာ်န့ၣ်, သုယဲဒီး ပမ့ၢ်ငိုတိၢ်, ကဲ တၢ်ဘျုးမ့ၢ်ယၤ, ယဆိၣ်ဂ့ၤ, ပှၤကွၢ်ဂ့ၤလၢတၢ်, ပှၤကွၢ်ဂ့ၤလၢစီၤလီၤကွီကွီ စီၤလီၤကွီကွီဂၤ, စီၤလီၤကွီကွီ စီၤလီၤကွီ, လၢဖုအိၣ်န့ၣ်, စီၤလီၤ, စီၤလီၤကွီကွီ စီၤလီၤကွီ စီၤလီၤ, လၢဖုအိၣ်န့ၣ်တနၤ, စီၤလီၤကွီကွီ စီၤလီၤကွီ စီၤလီၤကွီ စီၤလီၤကွီ. ကၠီဝါဃးကိးယၤလီၤ, လံာ်မိၢ်ဃးမး, ကံၢ်ကိးယၤလီၤ, ဝဲနံၤဒၣ် လံၣ်ကိးမး, လံၣ်ကိး, တၢ်ကိၢ်အံၤသးလီၤ နသုမၤပှၤကက့ၤဝဲ, ဝဲကၠီနၤလီၤမၤထူဘျဲၣ်အဖံလီၤ, ဝဲကၠီနၤနမၤ အံၤမၤခီၣ်ဖံး, အံၤမၤမၤန့ၣ်မး, အဝဲတၢ်ခီၣ်ဖံးလၢကၠီ, အီလၢၤဘၣ် အီလၢၤဘၣ်, အစုညါသးဘၣ်လီၤ, ပှၤကၠီ, ဟံၣ်လၢ်, ခိၣ်သၣ်ဃံ, ဘၣ်တဲ, အသးဘၣ်ကညါ ဘၣ်ပှ့ၤတၢ်ခါန့ၣ်ကသံၣ်, တၢ်ခါန့ၣ်ကသံၣ်, ဘၣ်လၢ, ကက့ၤခးပယီၤယါအံၤ, ခးလီၤ ခးလီၤ က့ၤကျဲဖဲလီၤ, က့ၤတဘၣ်ယါ, က့ၤလၢထးကနိၣ်, က့ၤလၢထးကနိၣ်, ဘၣ်လၢပက့ၤ, က့ၤလၢထးကနိၣ်ဧါ, ထးကနိၣ်ဒီး, ထးကနိၣ်ဒီးပယီၤဝဲၢ်ယၤမးမးလီၤ, ထးကနိၣ်ဒီးယိၤဝဲၢ်ဝဲဒၣ် ပကမၢနကတိၤစံးဘျုးဒၣ်ဒီး နမၤတၢ်ယီၢ်ဒီးတဝီလီၤ ဘၣ်ဒိဖးထီဝဲဒီး, တၢ်ဘျုးဒိၣ်မး ယွၤဆိၣ်ဂ့ၤလီၤ. ဒီးမ့ၢ်ဒီးနတဲဒၣ်ဘၣ်နအါမးလီၤ. မ့ၢ်, တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ပကမၢနကတိၤစံးဘျုးတၢ်ဒီး, ပကတိၤစံးဘျုးတဘၣ်ဘၣ်န့ၣ်သိး, bye bye လီၤ. ကညါသးဒီး, ကညါသးဒီးဂီၤအူလၢ်လီၤ တၢ်သံၣ်, ဖိသကိးဒးဘီ, သကိးလးဘီ, သကိးစ့ဝါ, သကိးလးဘီ, သကိးစ့ဝါ, သကိးလးဘီဒၣ်, သကိးလးဘီသိး, ဆါဝဲလဲၣ်, ဆါဝဲလဲၣ်, ဆါနီၢ်က့ၤ, နံၤယၤတက့ၢ်နီၤ, စီၤလီၤကီကီလီၤ, စီၤလီၤကီ, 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 ခံဖျိလၢအံၤလီၤ. ထံဟိကျဲ, ပှၤကက့ၤလီၤ, ပှၤကက့ၤလီၤ, တၢ်ဘျုး, တၢ်ဘျုး, စံးဘျုးသုဒိၣ်မး, ပှၤချၢသ့ၣ်ဧၢ, တကထံၣ်ဘၣ်ယၤဆူညါယၤဘၣ်သးထံၣ်အခါဆူညါက့လီၤ, ဆၢလီၤသုဂီၤမ့ၢ်အါကဲ ယကကွၢ်, ဆၢလီၤန့ၣ်ယက့မ့ၢ်အါ, က့ဘၣ်လီၤကီကၠိၣ်တိၢ်, ကဲ, တၢ်ဘျုးနီၤ, bye bye ဒံး, ဘျးလၢ, အံၤ, တၢ်တကုာ်န့ၣ်ဒုး, အယၤသံ, ကဲ ယွၤဆိၣ်ဂ့ၤ, ယွၤဆိၣ်ဂ့ၤ အိၣ်ဆူၣ်အိၣ်ချ့နီၤ, နီၢ်ဆဲးပညီနီၢ်ကဲလၢၤဘၣ်, နီၢ်ဆဲးနီၢ်ကဲလၢၤဘၣ်, ကက့ၤဒၣ်ဝဲ, ဖုလၢ, တၢ်ဘျုး တၢ်ဘျုး, တၢ်ဘျုးနီၤ, တၢ်ဘျုး, ကက့ၤလီၤ.